လၢအဂ့ၤ ဒီပုၢ်ဒီဝဲၢ် မိၢ်ပၢ်သရၣ်သမါ ကၠီနီၤပုၢ်ဝဲၢ်ကိးဂၤဒဲးမ့ၢ်နီၤ. ဒီးတနံၤညါအံၤ လၢပဝဲဒၣ်ပအိၣ်ကိးမုၢ်နံၤတပၤဒီးမ့ၢ်ဝဲဒၣ် ပသ့ၣ်ညါလၢမ့ၢ်ဝဲဒၣ်လါအီကူး 11 သီ 2026 နံၣ်အနံၤလၢဂီၤခီတကပၤနီၤ. မ့မ့ၢ်လၢကညီကီၢ်တပၤဒီး ကမ့ၢ်ဝဲဒၣ်လၢလါအီကူး 11 သီလၢဟါလီၤခီလံ. ဒီးခဲမုၢ်ဆ့ၣ်တနံၤ ကတုၤဃီၤဝဲဒၣ်လၢကညီပှၤဒူပှၤဃိၤမုၢ်နံၤ ဆၢက့ၤအလီၢ်မ့ၢ်နီၤ. ဘၣ်ယၤပှဲၤထီၣ်ဝဲဒၣ် 76 ဝီတဝီကဒီး လၢအမ့ၢ်ဝဲဒၣ် ပှၤကိးဝဲလၢနမၤထူရၤမုၢ်နံၤ တနီၤနီၤဒီး ပှၤဒူပှၤဃိၤမုၢ်နံၤမ့ၢ်နီၤ. ဖဲကီၢ်ခိၣ်စီၤဘးအူကၠံ ဒီးသုးခိၣ်ကျၢၢ်စဲက့ၣ် ဒီးအပှၤသ့ၣ်တဖၣ်လၢတၢ်လဲၤတၢ်လၢတၢ်ရဲၣ်တၢ်ကျဲၤအဖီခိၣ်ဒီးဘၣ်ဟ့ၣ်လီၤက့ၤသးသမူနံၤဝဲန့ၣ်မ့ၢ်နီၤ. မ့ၢ်ဝဲဒၣ်လါအီကူး 12 သီအနံၤ အံၤန့ၣ်ဘၣ်ပှဲၤထီၣ်ဝဲဒၣ် 76 နံၣ်လံမ့ၢ်နီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်တတီၤဒီးကတဲပၠးဝဲဒၣ်ဒီပုၢ်ဒီဝဲၢ် တၢ်ဂ့ၢ်တၢ်ကျိၤဘၣ်ထွဲဘၣ်ဃးလၢသုးက့သၢတကပၤ သုးမီၤစိရိၤတၢ်ဟဲဟ့ၣ်လီၤသးလွံၢ်ဂၤတၢ်ဂ့ၢ်မ့ၢ်ဝံၤဒီး ကလဲၤကဒီးလၢသုးက့ယဲၢ်တၢ်ဂ့ၢ်တၢ်ကစီၣ်တၢ်ပိာ်ထွဲ ဘၣ်ဃးဝဲဒၣ်လၢ အဝဲဒၣ်လၢစးသီအတီၢ်ပူၤ တၢ်ကဲထီၣ်သးလၢသုးက့ယဲၢ်ဟီၣ်ကဝီၤမ့ၢ်ဝံၤန့ၣ် ပကလဲၤကဒါက့ၤလၢ ကညီပိာ်မုၣ်ကရၢအလံာ်ဟ့ၣ်ယုၢ်ဝဲဒၣ်လၢ ကညီပှၤဒူပှၤဃိၤမုၢ်နံၤ မၤထူရၤမုၢ်နံၤမ့ၢ်နီၤ. အလံာ်ဟ့ၣ်ယုၢ်တဘ့ၣ်န့ၣ်လီၤ. ဒီးလၢတၢ်ကရၢကရိအဂၤဒီးတထံၣ်လၢထုးထီၣ်ဝဲနီတဘ့ၣ်ဒံးဘၣ်နီၤ. လၢအဝဲဒၣ် KNU page န့ၣ်တအိၣ်ထုးထီၣ်ဝဲဒံးဘၣ်. ယဆိကမိၣ်ဒီးကရၤလီၤဝဲဒၣ်ခဲကတစဲးမးနီၤ. တၢ်ဆၢကတီၢ်ခဲခဲအံၤဒီး ခဲမုၢ်ဆ့ၣ်အီၤဒုဒီး အဝဲဒၣ်လံာ်ဟ့ၣ်ယုၢ်ဒုးကဟးထီၣ်ဝဲကအိၣ်ဝဲလီၤမ့ၢ်နီၤ. အဃိသတးဒီးဒ်လံာ်ဟ့ၣ်ယုၢ်ဖျါဆိတဘ့ၣ်နီၤ ဖျါဝဲဒၣ်လၢကညီပိာ်မုၣ်ကရၢလံာ်ဟ့ၣ်ယုၢ်အသိးဒီး ကတဲပၠးဝဲဒၣ်ဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. ဒီးတချုးလၢလဲၤဝဲတၢ်ဂ့ၢ်တၢ်ကျိၤတၢ်ကစီၣ်သ့ၣ်တဖၣ်မးဒီးတဲပၠးဒီပုၢ်ဒီဝဲၢ် တၢ်ဂ့ၢ်တၢ်ကျိၤတၢ်ကစီၣ်လၢအဂုၤအဂၤ ဒုးအအိၣ်ဒီးအိၣ်ဒီဒူၣ်လီၤမ့ၢ်နီၤ. သနာ်က့တၢ်ဂ့ၢ်သ့ၣ်တဖၣ်အိၣ်လၢထံဒိၣ်ခိၣ်ယွၤမ့ၢ်ဂ့ၤ တၢ်ဂ့ၢ်တၢ်ကျိၤလၢအဂၤသ့ၣ်တဖၣ်မ့ၢ်ဂ့ၤမ့ၢ်နီၤ. အဃိသတးဒီး တၢ်ရ့ဒိၣ်တၢ်ဂ့ၢ်အီၤဒ်န့ၣ် လၢကညီကျါန့ၣ် မ့ၢ်တၢ်ဂ့ၢ်လၢပကညီတကပၤ တၢ်ဂ့ၢ်တၢ်ကျိၤတၢ်ကစီၣ်န့ၣ်လီၤ. အဃိန့ၣ် ပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ်နီၤ တဲဝဲဒၣ်ဒ်အံၤမ့ၢ်နီၤ. သုးမီၤစိရိၤလၢအမ့ၢ်ဝဲဒၣ်နီၤ ခီၣ်သုးရ့ၣ် 60 နီၤ ခလရ 60 မ့ၢ်နီၤ, ဒီးခီၣ်သုးရ့ၣ် 596 လၢအမ့ၢ်ဝဲဒၣ်နီၤ အဝဲဒၣ် ခလရ 596 မ့ၢ်နီၤ, အဝဲဖီၣ်စုသုးသီ တၢ်ရဲၣ်တၢ်ကျဲၤသုးဖိလွံၢ်ဂၤ ဟဲဟ့ၣ်လီၤအသးဆူကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးရ့ၣ် 9 စုတီၤဖီလာ်မ့ၢ်နီၤ. တၢ်ဂ့ၢ်န့ၣ် ဘၣ်တၢ်ကွဲးလီၤဝဲဒၣ်ဖဲအပူၤကွံာ်လါအီကူးအသီ 10 2026 နံၣ်အနံၤ လၢကညီဒီကလုာ်စၢဖှိၣ်ကရၢလီၢ်ခၢၣ်သးထုးထီၣ်ပာ်ဖျါဝဲ KNU ကညီဒီကလုာ်စၢဖှိၣ်ကရၢ ကီၢ်သူလ့ၤတၢ်ပၢဟီၣ်ကဝီၤလၢအမ့ၢ်ဝဲဒၣ်ချၢၣ်လွံၢ်ထူၣ်ကီၢ်ရ့ၣ် လၢၢ်ဒိၣ်ကီၢ်ဆၣ်အပူၤ ဖဲ 2026 နံၣ် လါအီကူး 6 သီအနံၤန့ၣ် သုးမီၤစိရိၤအသုးထံးလၢအမ့ၢ်ဝဲဒၣ် ခလရ 60 လၢအမ့ၢ်ဝဲခီၣ်သုးရ့ၣ် 60 သုးဖိလၢအမ့ၢ်ဝဲ မျိုးမင်းဦး ဒီး ဖဲလါအီကူး 9 သီအနံၤ သုးရ့ၣ်လၢအမ့ၢ်ဝဲဒၣ် သုးမီၤစိရိၤသုးထံး ခလရ 596 နီၤ လၢအမ့ၢ်ဝဲခီၣ်သုးရ့ၣ် 596 သုးဖိ တၢတဂၤန့ၣ်မ့ၢ်ဝဲဒၣ် မိအ့ နီၤ ခံဂၤတဂၤန့ၣ်မ့ၢ်ဝဲသုးဖိမင်းခိုင် ဒီးသၢတဂၤန့ၣ်သုးဖိ ယဲမင်းအောင် သ့ၣ်တဖၣ် ခဲလၢာ်လွံၢ်ဂၤမ့ၢ်နီၤ လၢသုးရ့ၣ်ခံရ့ၣ်အပူၤန့ၣ် ပှၤလွံၢ်ဂၤန့ၣ် ဟဲဟ့ၣ်လီၤအသးဆူ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးက့သၢသုးရ့ၣ် 9 အအိၣ်န့ၣ်လီၤ. သုးဖိမင်းဦးန့ၣ် ဟဲဟ့ၣ်လီၤအသး ကတီၢ်ဟဲစိာ်ဃုာ်ဝဲဒၣ် MA4 တခိၣ် ဒီး 40 မမ ကျိသၣ်ချံ 11 ဖျၢၣ်, ကျိသၣ်ဒၢသၢဘ့ၣ်ဒီး ယဲၢ်ဖီ 56 ကျိသၣ်ချံ 330 ဖျၢၣ်န့ၣ်လီၤ. သုးဖိ sorry သုးမီၤစိရိၤသုးဖိလွံၢ်ဂၤအတၢ်ဟဲဟ့ၣ်လီၤအသးအံၤ သ့ၣ်ညါဝဲတၢ်မ့ၢ်တၢ်တီတအဲၣ်ဒိးအိၣ်လၢ သုးမီၤစိရိၤတၢ်ပၢအဖီလာ်ဘၣ်အဃိ ဟဲက့ၤဟ့ၣ်လီၤကွံာ်ဝဲအသးဆူကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးရ့ၣ် 9 အအိၣ်န့ၣ်လီၤ. အဝဲကွဲးဝဲဒၣ်ဒ်န့ၣ်လီၤ. ဒီးတၢ်ဂ့ၢ်ဖီလာ်ကွဲးဝဲဒၣ် KNU ကညီဒီကလုာ်စၢဖှိၣ်ကရၢအံၤ သုးမီၤစိရိၤအသုးလၢ တၢ်အဲၣ်ဒိးတအိၣ် ပှၤထၢန့ၢ်ဆူၣ်အီၤလၢ ဒီးမၢဆူၣ်အဝဲသ့ၣ် ထီၣ်သုး မၢဆူၣ်အဝဲသ့ၣ်ကဲထီၣ်သုးအဂ့ၢ်န့ၣ် သုးဖိသ့ၣ်တဖၣ်န့ၣ် သုးမုၢ်သံၣ်ဘိခဲလၢာ်ကပူၤဖျဲးဒီးသးသမူတၢ်ဘံၣ်တၢ်ဘၢ ခါလၢကဟဲတၢ်ဒီသဒၢအဂီၢ် ဟ့ၣ်သဆၣ်ဟ့ၣ်သခူထီၣ်သုးမီၤစိရိၤအသုးလၢအအိၣ်ဘူးတဖၣ်လၢကဟဲက့ၤဟ့ၣ်လီၤအသး အါအါဂီၢ်ဂီၢ် ဒုးသ့ၣ်ညါဝဲဒၣ်န့ၣ်လီၤ. ဒုးသ့ၣ်ညါဝဲဒၣ်ဒ်န့ၣ်လီၤမ့ၢ်နီၤ. ကွဲးဒၣ်ယၤလီၤ ဒီပုၢ်ဒီဝဲၢ်, ဒီးတၢ်ဂ့ၢ်ပိာ်ထွဲသးတစဲးဖိလၢတတဲဘၣ်ခိၣ်တီမုၣ်ကီးမ့ၢ်နီၤ, ဒီးတၢ်ဂ့ၢ်လၢတခါဒုန့ၣ် တဲဝဲဒၣ်ဖဲ ကွဲးလီၤဝဲဒၣ်ဖဲလါအီကူးအသီ 10 2026 နံၣ်န့ၣ်စ့ၢ်ကီးလီၤ. တဲဝဲဒၣ်လၢ လၢၢ်ဒိၣ်ကီၢ်ဆၣ်အပူၤန့ၣ် တၢ်မၤဝဲဒၣ် KNU ကညီဒီကလုာ်စၢဖှိၣ်ကရၢဂံၢ်ခီၣ်ထံး တၢ်မၤကျဲသနူဒီးဝဲၤကျိၤတၢ်ဘျၢသဲစးတၢ်မၤလိာ် တဲဝဲဒၣ်ဒ်န့ၣ်မ့ၢ်နီၤ. KNU ကညီဒီကလုာ်စၢဖှိၣ်ကရၢကီၢ်သူလ့ၤတၢ်ပၢဟီၣ်ကဝီၤလၢအမ့ၢ်ဝဲချၢၣ်လွံၢ်ထူၣ်ကီၢ်ရ့ၣ်လၢၢ်ဒိၣ်ကီၢ်ဆၣ်အပူၤန့ၣ် တဲဝဲဒၣ်မ့ၢ်နီၤ. လၢၢ်ဒိၣ်ကီၢ်ဆၣ်အပူၤန့ၣ် တဲဝဲဒၣ်မ့ၢ်နီၤ ပှၤဘၣ်မူဘၣ်ဒါခိၣ်နၢ်တဖၣ်တီခိၣ်ရိၣ်မဲမၤဝဲဒၣ် KNU ကညီဒီကလုာ်စၢဖှိၣ်ကရၢ ဂံၢ်ခီၣ်ထံးတၢ်မၤကျဲသနူဒီးဝဲၤကျိၤတၢ်ဘျၢသဲစးတၢ်မၤလိာ် ဖဲ 2026 နံၣ် လါ July အသီ 20 တုၤလၢလါအီကူး 6 သီအနံၤန့ၣ်လီၤ. တၢ်မၤဝဲတၢ်မၤလိတဘျီအံၤ တၢ်ပညိၣ်မ့ၢ်ဝဲဒၣ် ကရၢဖိအသီလၢအဟဲနုာ်လီၤအိၣ် အဟဲနုာ်လီၤဆူ KNU ကညီဒီကလုာ်စၢဖှိၣ်ကရၢပူၤတဖၣ် ကသ့ၣ်ညါနၢ်ပၢၢ်ဝဲ KNU ကညီဒီကလုာ်စၢဖှိၣ်ကရၢဂံၢ်ခီၣ်ထံးတၢ်မၤကျဲသနူဒီး ဝဲၤကျိၤတၢ်ဘျၢသဲစးအဂီၢ်န့ၣ်လီၤ. တၢ်မၤလိတၢတဘျီအံၤ ပှၤမၤလိတၢ်ဖိခဲလၢာ် ဟဲထီၣ်ဝဲဒၣ် 56 ဂၤန့ၣ်လီၤ. တဲဝဲဒၣ်ဒ်န့ၣ်မ့ၢ်နီၤ ပာ်ဖျါဝဲတၢ်ဂ့ၢ်တခါစ့ၢ်ကီး ဒီးပကလဲၤက့ၤ တၢ်ဂ့ၢ်တၢ်ကျိၤတၢ်ကစီၣ်အဂၤတခါ ဘၣ်ထွဲဘၣ်ဃးဝဲဒၣ်လၢသုးက့ယဲၢ်တကပၤမ့ၢ်နီၤ ဒီပုၢ်ဒီဝဲၢ်မ့ၢ်နီၤ. ပကလဲၤလၢသုးက့ယဲၢ်တၢ်ဂ့ၢ်တကပၤ ဒီးတၢ်ပာ်ဖျါဖဲအိၣ်စ့ၢ်ကီးမ့ၢ်နီၤ. ဒီးလၢတၢ်ဂ့ၢ်တၢ်ကျိၤတၢ်ကစီၣ်တၢ်ပာ်ဖျါမုာ်န့ၣ်မ့ၢ်နီၤ အဝဲဒၣ်ပာ်ဖျါဝဲဒၣ်တၢ်ဂ့ၢ်တခါလၢဘၣ်ထွဲဘၣ်ဃးဝဲဒၣ်ဒီး ကဘီယူၤအဃိတဲဝဲဒၣ်မ့ၢ်နီၤ လၢ KNU မုၢ်တြီၢ်ကီၢ်ရ့ၣ်ဒွဲၣ်လိကီၢ်ဆၣ်အပူၤန့ၣ် လၢကရူၢ်ခံဘ့ၣ်သၢသီအတီၢ်ပူၤန့ၣ် ကမျၢၢ်သံဘၣ်ဒိဝဲဒၣ်နွံဂၤဒီး တၢ်သူၣ်ထီၣ်ဟးဂီၤဝဲဒၣ် 58 ဖျၢၣ်နီၤ လၢသုးက့ယဲၢ်ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤန့ၣ်ကွဲးဒၣ်ဒ်လဲၣ်နီၤ ကွဲးလီၤတ့ၢ်ဝဲဒၣ်တၢ်ဆၢကတီၢ်န့ၣ် ဖဲအပူၤကွံာ်လါအီကူးအသီ 10 2026 နံၣ်အနံၤမ့ၢ်နီၤ KNU ကညီဒီကလုာ်စၢဖှိၣ်ကရၢ မုၢ်တြီၢ်ကီၢ်ရ့ၣ်သုးက့နီၣ်ဂံၢ်ယဲၢ် ဒွဲၣ်လိကီၢ်ဆၣ်လၢအမ့ၢ်ဝဲဒၣ် ကရူၢ်ခံဘ့ၣ် သုးသီ သၢသီ sorry သၢသီအတီၢ်ပူၤန့ၣ် ကဘီယူၤအဃိ ကမျၢၢ်သံဘၣ်ဒိဘၣ်ထံးဝဲနွံဂၤဒီး တၢ်သူၣ်ထီၣ်ဟးဂီၤပာ်ဖှိၣ်အိၣ်ဝဲခဲလၢာ် 58 ဖျၢၣ်အဂ့ၢ်န့ၣ် သ့ၣ်ညါဘၣ်လၢလီၢ်ကဝီၤပိာ်မုၣ်ဘၣ်ဒါပာ်ဖျါထီၣ်က့ၤဝဲဒၣ်န့ၣ်လီၤ. ဒွဲၣ်လိကီၢ်ဆၣ်အပူၤ လါအီကူး 3 သီ တုၤလၢ 5 သီဒီး 6 သီအနံၤ ကဘီယူၤလဲၤတ့ၢ်လီၤဝဲမ့ၣ်ပိၢ်လၢထံသဘျုၣ်ထၣ်ကရူၢ်, ထံလီၤသံးထၣ်သဝီ, ဘီသိၣ်ထၣ်သဝီ, ထီမဲၣ်ထိးသဝီ, ထံသဲလ့သဝီ, ဒီးလ့ခီၣ်ထံးကရူၢ်, ဒဲထၣ်သဝီ, ထံဘီလီၤသဝီ, စရံၣ်ကၠိသဝီသ့ၣ်တဖၣ်အံၤအပူၤန့ၣ်လီၤ. လၢကဘီယူၤတၢ်လဲၤခးလီၤတၢ်အံၤအဃိ ကရူၢ်ခံဘ့ၣ်သၢသီအတီၢ်ပူၤ ကမျၢၢ်သံဝဲသၢဂၤအကျါ ပၣ်ဃုာ်ဝဲဖိသၣ် 6 နံၣ်တဂၤဒီး ဘၣ်ဒိဘၣ်ထံးဝဲနးနးကျံၤကျံၤလွံၢ်ဂၤ ဘၣ်ဟဲအိၣ်ထီၣ်ဝဲဒၣ်အံၤန့ၣ်လီၤ. တကးဒံးဘၣ် ကမျၢၢ်သံဘၣ်ဒိဘၣ်ထံးအမဲာ်ညါ ကမျၢၢ်ဟံၣ် 56 ဖျၢၣ်, သီခါဖၠၣ်တၢ်သူၣ်ထီၣ်ခံဖျၢၣ်ဒီး သိလ့ၣ်ယီၢ်တခိၣ် ဘၣ်ဒိဘၣ်ထံးဟးဂီၤဝဲအသိး ထိးသံဃုာ်စ့ၢ်ကီးဝဲတဒုအဂ့ၢ်န့ၣ် လီၢ်ကဝီၤပိာ်မုၣ်ဘၣ်ဒါ အတၢ်မၤနီၣ်မၤဃါအပူၤအသိးသ့ၣ်ညါဘၣ်န့ၣ်လီၤ. KNU သုးက့နီၣ်ဂံၢ်ယဲၢ်တၢ်ပၢဟီၣ်ကဝီၤပူၤ လၢကထီၣ်ဒိၣ်စိမၤန့ၢ်က့ၤ တၢ်လီၢ်လၢအဘၣ်ဟ့ၣ်ဆူဃၣ်ဝဲသ့ၣ်တဖၣ်အံၤအဂီၢ် စးထီၣ်လၢလါမ့ၤ ပယီၤသုးအံၤ သူဝဲဒၣ်ဂံၢ်ဘါနၢၤနၢၤအမဲာ်ညါ သူစ့ၢ်ကီးဝဲတၢ်ဟူးတၢ်ဂဲၤလၢကလံၤကျါ အိၣ်ဝဲကိးမုၢ်နံၤဒဲး အဆၢတတဲာ်ဘၣ်န့ၣ်လီၤ. ဒီးစးထီၣ်လၢပယီၤသုးအတၢ်ဟဲထီၣ်ဟူးဂဲၤလၢသၢလါဘျဲၣ်အတီၢ်ပူၤအံၤ ကမျၢၢ်သံဘၣ်ဒိဘၣ်ထံး တၢ်ဟးဂူာ်ဟးဂီၤကဲထီၣ်မ့ၢ်အိၣ်ဘၣ်ဆၣ် စးထီၣ်ဖဲလါအီကူးထီၣ်အံၤန့ၣ် လီၢ်ကဝီၤကမျၢၢ်လၢအအိၣ်ဘူးလိာ်သးဒီးပယီၤသုး လဲၤထီၣ်ဟူးဂဲၤလီၢ်အခိၣ်အဃၢၤတဖၣ်အမဲာ်ညါ ကမျၢၢ်လၢအိၣ်စီၤစုၤယံၤဒီးအဝဲသ့ၣ်တဖၣ်စ့ၢ်ကီး ဘၣ်ကွၢ်ဆၢၣ်မဲာ်ဝဲ တၢ်သံတၢ်ဘၣ်ဒိဘၣ်ထံးဟဲအိၣ်ထီၣ်ဝဲတပယူာ်ဃီအဂ့ၢ်န့ၣ် လီၢ်ကဝီၤပိာ်မုၣ်ဘၣ်ဒါစံးဝဲဒၣ်န့ၣ်လီၤ. တကီၢ်ခါခဲအံၤ ပယီၤသုးလၢအတုၤအိၣ်ဖဲကတၢၢ်တံၢ်ကရူၢ်ပူၤအံၤတဖၣ် ဒီးဟီၣ်ကဝီၤကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးပာ်ဖှိၣ်အဘၢၣ်စၢၤ ဒုးယၤတၢ်ပၢၢ်ဆၢစဲးကဲထီၣ်ဒံးဝဲလၢခံခီခံကပၤအဘၢၣ်စၢၤ 9 မုၢ်နံၤဒဲးဃၣ်ဃၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. အဝဲန့ၣ်တၢ်ဂ့ၢ်တၢ်ကျိၤပိာ်ထွဲအသးလၢသုးက့ယဲၢ်တပၤ ဒီပုၢ်ဒီဝဲၢ်မ့ၢ်နီၤ. ဒီးပကလဲၤက့ၤတၢ်ဂ့ၢ်တၢ်ကျိၤတၢ်ကစီၣ်အလီၢ်ခံကတၢၢ်တခါ ဘၣ်ထွဲဘၣ်ဃးဝဲဒၣ်လၢ ကညီပိာ်မုၣ်ကရၢအလံာ်ဟ့ၣ်ယုၢ်ဝဲဒၣ်လၢကညီပှၤဒူပှၤဃိၤမုၢ်နံၤ ဆၢက့ၤအလီၢ် 76 ဝီတဝီမ့ၢ်နီၤ. ခီပညီမၤထူရၤမုၢ်နံၤ ဒီးတၢ်ဂ့ၢ်ခိၣ်တီန့ၣ်ကွဲးဝဲဒၣ်ဒ်အံၤမ့ၢ်နီၤ. ကညီပိာ်မုၣ်ကရၢအလံာ်ဟ့ၣ်ယုၢ်ဖဲတၢ်မၤသ့ၣ်နီၣ်ထီၣ်က့ၤ ကညီမၤထူရၤမုၢ်နံၤပှဲၤထီၣ် 76 ဝီတဝီ လါအီကူး 12 သီ 2026 နံၣ်လၢကဟဲတုၤဝဲအံၤန့ၣ်လီၤ. လါအီကူး 12 သီ 2026 နံၣ် မ့ၢ်ကညီမၤထူရၤမုၢ်နံၤပှဲၤထီၣ်ဝဲဒၣ် 76 ဝီတဝီအမုၢ်နံၤန့ၣ်လီၤ. လၢကညီမၤထူရၤမုၢ်နံၤအံၤ ကညီပိာ်မုၣ်ကရၢဆှၢဃီၤတၢ်ဆၢဂ့ၤဆၢဝါဆူကညီမၤထူရၤ ဟံၣ်ဖိဃီဖိကိးဂၤဒဲးလၢကပှဲၤဒီးတၢ်ဂံၢ်တၢ်ဘါ ဒီးတၢ်သူၣ်ဖှံသးညီ ဒီးဆၢမုၢ်လၢ်စ့ၢ်ကီးလၢပပှၤကလုာ်ကိးဂၤဒဲး ကပူၤဖျဲးဒီးဒုၣ်ဒါတၢ်ကူၣ်အၢကူၣ်သီဒီး အိၣ်ဒီးတၢ်သူၣ်ကလၢၤသးကလၢၤလၢအတၢ်အိၣ်မူအပူၤန့ၣ်လီၤ. ဆၢမုၢ်လၢ်စ့ၢ်ကီးလၢကညီကိးဂၤဒဲး ကပာ်လုၢ်ပာ်ပှ့ၤမၤထူရၤအတၢ်ဟ့ၣ်လီၤသး, မၤတီအတၢ်အၢၣ်လီၤမၤထူရၤဒီးဟံးန့ၢ်မူဒါလၢမၤထူရၤ ပာ်လီၤတဲာ်ဝဲသ့ၣ်တဖၣ်န့ၣ်လီၤ. လၢမၤထူရၤလၢအလဲၤပူၤကွံာ်တ့ၢ်သ့ၣ်တဖၣ်အဂီၢ် ကညီကိးဂၤဒဲး တၢ, ပကဘၣ်မၤတၢ်သ့ၣ်နီၣ်ထီၣ်က့ၤအဝဲသ့ၣ်ကိးနံၤဒဲး, ခံ, အံးထွဲကွၢ်ထွဲဒီး ကဟုကယာ်စၢၤ အဝဲသ့ၣ်အဟံၣ်ဖိဃီဖိလၢအိၣ်လီၤတဲာ်သ့ၣ်တဖၣ်, သၢ, ပကဘၣ်ဟံးထီၣ်ဖီၣ်ထီၣ်ဒီးမၤလၢထီၣ်ပှဲၤထီၣ်က့ၤမူဒါ လၢအိၣ်လီၤတဲာ်တဖၣ်, လွံၢ်, မၤလၢပှဲၤက့ၤအဝဲသ့ၣ်တၢ်မိၣ်န့ၢ်သးလီလၢအထံကီၢ်ဒီးပှၤကလုာ်အဂီၢ်န့ၣ်လီၤ. မ်မၤထူရၤအသးအံၤ ကလီၤဘၣ်လၢပလိၤဒီး မ်ပပှၤကလုာ်ကိးဂၤဒဲး မုၢ်တဆံးခွါတဆံး ကပာ်ဖှိၣ်မၤသကိးတၢ်လၢ အဝဲပှၤကလုာ်အတၢ်ထူၣ်ဖျဲးအဂီၢ်တက့ၢ်. မုၢ်ဂ့ၤခွါဂ့ၤမ့ၢ်နီၤ, တၢ်ဒူၣ်တၢ်ဆၢဘၣ်. ဒီးလံာ်ဟ့ၣ်ယုၢ်, လၢလံာ်ဟ့ၣ်ယုၢ်အီၤဒ်န့ၣ် ဟဲသးဒ် လံာ်ဟ့ၣ်ယုၢ်အတၢ်ကွဲးအီၤဒ်န့ၣ် ကွဲးဒၣ်ဒ်အံၤမ့ၢ်နီၤ. တၢ်ခါဒ်ယဘၣ် zoom ဘူးလီၤစဲး ဒီပုၢ်ဒီဝဲၢ် ပှၢ်ယဖးဘူးဘူးဒ်ပ့ၢ်အီၤကၠိမဲာ်ချံဆါလီၤ. လံာ်ဟ့ၣ်ယုၢ်အီၤဒ်န့ၣ် ကွဲးဒၣ်ကညီပိာ်မုၣ်ကရၢလံာ်ဟ့ၣ်ယုၢ်, ဖဲတၢ်မၤသ့ၣ်နီၣ်ထီၣ်က့ၤကညီမၤထူရၤမုၢ်နံၤဆၢက့ၤပှဲၤထီၣ် 76 ဝီတဝီ, မုၢ်နံၤလါအီကူး 12 သီ 2026 နံၣ်မ့ၢ်နီၤ. ခီပညီလံာ်ဝဲအီၤဒ်န့ၣ် တတုၤဒံးလၢလါအီကူး 12 သီ 2026 ဘၣ်ဆၣ်သနာ်က့ တၢ်ကွဲးဆၢဆိပာ်ဝဲလံာ်ဟ့ၣ်ယုၢ်ဒ်န့ၣ်မ့ၢ်နီၤ. ဆူကညီဒီကလုာ်ခိၣ်နၢ်သိၣ်ဒူ မုၣ်ခွါဒီးထံဖိကီၢ်ဖိကမျၢၢ်ခဲလၢာ်, တနံၤအံၤတုၤဃီၤလၢလါအီကူး 12 သီအနံၤဒီးလံန့ၣ်လီၤ. တနံၣ်ဒီးတနံၣ် ပကညီမၤထူရၤတဖၣ်အါထီၣ်ကွ့ၢ်ကွ့ၢ်လီၤ. ပဒုၣ်ပဒါလၢအမ့ၢ်ပယီၤသုးမီၤစိရိၤဃုာ်ဒီးအပှၤတဖၣ် အတၢ်ထီၣ်ဒုးမၤဒၢၣ်ပပှၤထံဖိကီၢ်ဖိအံၤ တလီၤစှၤဘၣ်အမဲာ်ညါ အါထီၣ်ဝဲဒၣ်န့ၣ်လီၤ. လီၤဆီဒၣ်တၢ်ကတီၢ်အံၤ ပသ့ၣ်ညါပဝဲကိးဂၤဒဲးလၢဒုၣ်ဒါသူဝဲကဘီယူၤ ဒီး drone တဖၣ်လၢအဟဲတ့ၢ်လီၤမ့ၣ်ပိၢ်ဖးဒိၣ် ဒီးဟဲခးလီၤတၢ် တမ့ၢ်ထဲခးဝဲ ဖဲပကညီသုးမုၢ်ဒိၣ်တဖၣ်ဘၣ်. မ့မ့ၢ်တခီ ပညိၣ်စ့ၢ်ကီးဝဲကမျၢၢ်တဖၣ် ကမျၢၢ်ဒူသဝီတၢ်လီၢ်တၢ်ကျဲ လၢအပၣ်ဃုာ်ဒီးကၠိ ကသံၣ်ဒၢး တၢ်ဆါဟံၣ်သရိာ် ဒီးဖၠၣ်တဖၣ်သတးဒီး ကမျၢၢ်တဖၣ်ဒ်သုးမုၢ်ဒိၣ်တူၢ်ဘၣ်တၢ်အသိး အဝဲသ့ၣ်ဘၣ်တူၢ်ဃုာ်တၢ်အါမး, ဘၣ်သံဘၣ်ပှၢ်ဒီး ဘၣ်ဒိဘၣ်ထံးအါမးန့ၣ်လီၤ. မ့ၢ်တၢ်သးအုးသပှၢ်ဖးဒိၣ်တခါလၢပပှၤကလုာ်ဘၣ်တူၢ်ဘၣ်ဝဲန့ၣ်လီၤ. ပယီၤသုးအံၤ မ့ၢ်ပှၤလၢအအၢသံလိၣ်သံဒိၣ်ကတၢၢ်လၢဟီၣ်ခိၣ်တဘ့ၣ်အံၤအချၢလီၤ. အဝဲသ့ၣ်အတၢ်ထီၣ်ဒုးမၤဒၢၣ်ပကမျၢၢ် ဒီးကဘီယူၤဒုးသုးလၢအခးလီၤတၢ်န့ၣ် ပညိၣ်ဝဲလၢကမျၢၢ်ဖိအတၢ်လီၢ်တၢ်ကျဲ ဒူသဝီ ကမျၢၢ်တၢ်သူၣ်ထီၣ်တဖၣ်ခဲလၢာ်အံၤ မ့ၢ်တၢ်မၤကမၣ်ဟီၣ်ခိၣ်ဒီဘ့ၣ်အသဲစး လၢအမ့ၢ်တၢ်ဒုးတၢ်ယၤအကွီၢ်မ့ၢ်ဒီး ကွီၢ်မ့ၢ်ထီဒါ ပှၤခူပှၤကညီန့ၣ်လီၤ. တနံၣ်အံၤ ဖဲပယီၤသုးခိၣ်ကျၢၢ် မင်းအောင်လှိုင် ဆီတလဲအတၢ်အိၣ်ဖျါလၢအမ့ၢ်ကီၢ်ခိၣ် စးထီၣ်ပှၤကူပှၤကညီ sorry လၢအမ့ၢ်ကီၢ်ခိၣ် အမ့ၢ်ကီၢ်ခိၣ် စးထီၣ်ဖဲ 2026 နံၣ် လါအ့ဖြ့ၣ်တုၤလါယူၤ လၢသၢလါအတီၢ်ပူၤန့ၣ် ပယီၤသုးထီၣ်ဒုးဒီးခးလီၤတၢ်လၢ ကီၢ်သူလ့ၤပူၤခဲလၢာ်အိၣ်ဝဲဒၣ် 1408 ဘျီဒီး သူဝဲဒၣ်သုးကဘီယူၤ ဒီးခးလီၤတၢ် ကျိသၣ်လီၤတဲာ်ဝဲဒၣ်ခဲလၢာ်ခဲဆ့န့ၣ် 1060 ဖျၢၣ်ဒီး ခးလီၤကျိဖးဒိၣ် အသၣ်လီၤတဲာ်ဝဲခဲလၢာ်န့ၣ် 260 ဖျၢၣ်န့ၣ်လီၤ. လၢသၢလါအတီၢ်ပူၤ ပယီၤသုးတၢ်ထီၣ်ဒုးအဃိ ကမျၢၢ်သံဝဲ 60 ဂၤဒီး ဘၣ်ဒိဝဲဒၣ် 156 ဂၤဒီး တၢ်သူၣ်ထီၣ်ဟးဂီၤဝဲဒၣ် 401 ဖျၢၣ်န့ၣ်လီၤ. တၢ်သူၣ်ထီၣ်ဟးဂီၤအံၤ ပၣ်ဃုာ်ကမျၢၢ်ဟံၣ် 321 ဖျၢၣ်, ကၠိ 22 ဖျၢၣ်, ကသံၣ်ဒၢးတၢ်ဆါဟံၣ် 10 ဖျၢၣ်, သီခါဖၠၣ် 13 ဖျၢၣ်ဒီး သရိာ်ဃိးဖျၢၣ်န့ၣ်လီၤ. ကမျၢၢ်ဘၣ်ဃ့ၢ်မှံဟးဖျိးလၢကီၢ်သူလ့ၤဒီတဘ့ၣ်အံၤအပူၤ အနီၣ်ဂံၢ်ခဲလၢာ်အိၣ်ဝဲဒၣ်တၢဖီးခံကကွဲၢ်ဂၤလံန့ၣ်လီၤ. တၢ်သ့ၣ်တဖၣ်အံၤ အိၣ်ဖျါကြၢးကလာ်လၢပယီၤသုးအံၤ မၤကမၣ်ထံဂုၤကီၢ်ဂၤကိးမ့ၢ်သဲစးန့ၣ်လီၤ. တၢ်သံတၢ်ပှၢ်ဒီးတၢ်ဘၣ်ဒိဘၣ်ထံးတဖၣ်အံၤ တပၣ်ဃုာ်ဒီးပသုးမုၢ်သံၣ်ဘိဒံးဘၣ်, ထဲဒၣ်ကမျၢၢ်လီၤ. ထဲဒၣ်ပကမျၢၢ်လၢအအိၣ်ဆၢထၢၣ်ဃုာ်ဒီးပတၢ်ပၢၢ်ဆၢအံၤ ဘၣ်သံ 60 ဂၤဒီး ပသုးမုၢ်သံၣ်ဘိ လၢအဘၣ်ကဲထီၣ်မၤထူရၤကအိၣ်တဘျုးဂၤဒ်န့ၣ် ပသမၢအလီၢ်တအိၣ်ဘၣ်. ပဝဲလၢအအိၣ်မူဒံးသ့ၣ်တဖၣ်, ပဝဲလၢပမ့ၢ်ကမျၢၢ်တဖၣ်, ပဝဲလၢပမ့ၢ်ခိၣ်နၢ်ဒီးပှၤတီခိၣ်ရိၣ်မဲတၢ်သ့ၣ်တဖၣ်အံၤ, ပမူပဒါအိၣ်ဝဲလၢ ပကဘၣ်ပာ်လၤပာ်ကပီၤဒီးပာ်လုၢ်ပာ်ပှ့ၤ သးသမူ အါမးလၢအလုၢ်ထီၣ်တ့ၢ်အသး လၢပတၢ်သဘျ့အဂီၢ်န့ၣ်လီၤ. ပတၢ်ပာ်လုၢ်ပာ်ပှ့ၤအီၤ အိၣ်ဃုာ်ဒီးပမူပဒါအါမံၤန့ၣ်လီၤ. ပှၤဒီပုၢ်ဝဲၢ်ကစူဘိးလီၤကဲ ကွၢ်ထံထံယဲအဝဲ ကဒီးဖျါ ကိညါကဲ ဒီးအဝဲတၢ်ဂ့ၢ်တၢတဲဒၣ် ပကဘၣ်မၤသ့ၣ်နီၣ်ထီၣ်က့ၤအဝဲသ့ၣ်ကိးနံၣ်ဒဲး, ခံ, အံးထွဲကွၢ်ထွဲဒီးကဟုကယာ်စၢၤ အဝဲသ့ၣ်ဟံၣ်ဖိဃီဖိ လၢအိၣ်လီၤတဲာ်တဖၣ်, သၢ, ပကဘၣ်ဟံးထီၣ်ဖီၣ်ထီၣ်ဒီး မၤလၢပှဲၤထီၣ်က့ၤ မူဒါလၢအအိၣ်လီၤတဲာ်သ့ၣ်တဖၣ်, လွံၢ်, မၤလၢပှဲၤက့ၤအဝဲသ့ၣ်တၢ်မိၣ်န့ၢ်သးလီလၢထံလီၢ်ကီၢ်ဒီးပှၤကလုာ်အဂီၢ်န့ၣ်လီၤ. ပဝဲကိးဂၤလၢပစံးလီၤပသးလၢပအဲၣ်ပပှၤကလုာ်အံၤ, ပကဘၣ်မၤပပှၤကလုာ်အတၢ်မၤကိးဂၤဒဲးလီၤ. ပစံးလီၤပသးလၢပအဲၣ်ပပှၤကလုာ်ဘၣ်ဆၣ် ပမ့ၢ်တမၤလၢထီၣ်ပှဲၤထီၣ်ပပှၤကလုာ် မၤထူရၤတဖၣ်အတၢ်မိၣ်န့ၢ်သးလီဘၣ်, တမၤပပှၤကလုာ်အတၢ်မၤဘၣ်န့ၣ် မ့ၢ်ဒၣ်ပလီလီၤပသးန့ၣ်လီၤ. ပလီလီၤပသးဒီး မ့ၢ်ဒၣ်ပတၢ်ပာ်လုၢ်ပာ်ပှ့ၤ မ့ၢ်ဒၣ်ပတပာ်လုၢ်ပာ်ပှ့ၤပပှၤကလုာ်တဖၣ်ဘၣ်န့ၣ်လီၤ. လၢန့ၣ်အဃိ တနံၤအံၤ ဒ်အမ့ၢ်ကညီမၤထူရၤမုၢ်နံၤပှဲၤထီၣ် 76 ဝီတဝီအသိး, ပကမၤသ့ၣ်နီၣ်ထီၣ်က့ၤ ပပှၤကလုာ်ခိၣ်နၢ်သိၣ်ဒူဒီး ထံဖိကီၢ်ဖိလၢဟ့ၣ်လီၤတ့ၢ်အသးတဖၣ် အိၣ်စ့ၢ်ကီးဒီးတၢ်အၢၣ်လီၤပသး လၢပကဟံးထီၣ်ဖီၣ်ထီၣ်တၢ်ပၢၢ်ဆၢတၢ်မၤအံၤ အခါဆူညါ ပဖိပလံၤတဖၣ် ပကအိၣ်မူဘၣ်ဒ်ပှၤတကလုာ်အသိးဒီး ကထူၣ်ဖျဲးထီၣ်က့ၤလၢသုးမီၤစိရိၤသနူ အတၢ်ပၢဆူၣ်ပၢစိးအဖီလာ် ဒီးပယီၤကလုာ်ဒိၣ်စိသနူအတၢ်ပၢဖီလာ်န့ၣ်တက့ၢ်. ပဝဲလၢအိၣ်လၢထံဂုၤကီၢ်ဂၤတဖၣ် ပကသူပတၢ်သဘျ့ဒီးပတၢ်သ့တၢ်ဘၣ်တဖၣ်လၢအတၢ်ကတိၤန့ၢ်ခဲးတၢ်ဒ်သိး ထံကီၢ်ပဒိၣ်လၢပအိၣ်လၢထံကီၢ်ဝဲန့ၣ် ကနၢ်ပၢၢ်အါထီၣ်ပပှၤကလုာ်အတၢ်အိၣ်သး, ကသ့ၣ်ညါပဒုၣ်ပဒါပယီၤသုးအတၢ်မၤအၢမၤသီဒီး အဝဲသ့ၣ်ကဟ့ၣ်တၢ်ဆီၣ်သနံးဆူပယီၤသုးအအိၣ်, အဝဲသ့ၣ်ကသးအိၣ်စၢၤပပှၤကလုာ်လၢ တၢ်ဒိသူၣ်ဒိသးတၢ်မၤစၢၤအဂီၢ်ဒီး ကဆၢထၢၣ်သဃဲၤဃုာ်ဒီးပှၤ လၢပတၢ်ဂဲၤလိာ်အဂ့ၢ်မ့ၢ်ပမူပဒါန့ၣ်လီၤ. တၢ်လိၣ်မဲာ်ဒိးလံဒီပုၢ်ဒီဝဲၢ်နီၤ. ပဝဲလၢအိၣ်လၢထံလီၢ်ကီၢ်ပူၤဒီးကီၢ်ဆၢတဖၣ် ပကဘၣ်နုာ်လီၤမၤတၢ်ပၢၢ်ဆၢလၢပနီၢ်ကစၢ် တီခိၣ်ရိၣ်မဲတၢ်လီၤ. တီခိၣ်ရိၣ်မဲတၢ်လီၤ တဲဝဲဒၣ် ကရၢကရိထီၣ်လီၤကရၢ sorry တီခိၣ်ရိၣ်မဲတၢ် လီၤကရၢကရိထီၣ်ကမျၢၢ် မၤလိသ့ပသးဒီးမၤလိသ့ထီၣ်ပဖိပလံၤတဖၣ်လၢတၢ်သ့တၢ်ဘၣ်ကလုာ်ကလုာ်, မၤစၢၤပပှၤကလုာ်ဒ်တၢ်ဂ့ၢ်အိၣ်ဒီးပှၤအသိးန့ၣ်လီၤ. အလုၢ်ဒ်အံၤနီၤ တၢ်ဂ့ၢ်အိၣ်ဒီးပှၤအသိးန့ၣ်လီၤ. တဲဝဲဒၣ် ပဝဲကိးဂၤဒဲး တဂၤလၢပသနၢၣ်ဒၣ်ပဝဲ ပယူာ်ဃီၤပစုတၢ်မၤစၢၤသ့ဒ်တၢ်အိၣ်ဒီးပှၤန့ၣ်လီၤ. ဆၢကတီၢ်ခဲအံၤ ပပှၤကလုာ်ဘၣ်ဃ့ၢ်မှံဟးဖျိးဒီး တၢ်လိၣ်တဖၣ်အိၣ်အါမး သတးဒီးတၢ်ပာ်ဖှိၣ်သကိးတၢ် တၢ်မၤစၢၤတၢ်လိၣ်အကလုာ်ကလုာ်တဖၣ်အံၤ အလီၢ်အိၣ်ဝဲသပှၢ်ကတၢၢ်န့ၣ်လီၤ. မ်ပကကဲထီၣ် စီၤအၤဘ့ၣ်စီၤပံၤ, စီၤအၤဘ့ၣ်စီၤကျၢၤ, တဲဝဲဒၣ် sorry, စီၤအၤဘ့ၣ်စီၤပံၤ ဒီးစှၤအၤဘ့ၣ်စှၤကျၢၤ လၢပပှၤကလုာ်တၢ်ပၢၢ်ဆၢအတၢ်မၤနၢၤအဂီၢ်တက့ၢ်. လၢခံကတၢၢ် ဆၢဂ့ၤဆၢဝါဘၣ်ကညီမၤထူရၤဟံၣ်ဖိဃီဖိကိးဂၤဒဲး လၢကပှဲၤဒီးတၢ်ဂံၢ်တၢ်ဘါဒီးတၢ်သူၣ်ဖှံသးညီတက့ၢ်. ဆၢမုၢ်လၢ်စ့ၢ်ကီးလၢ ပပှၤကလုာ်ကိးဂၤဒဲး ကပူၤဖျဲးဒီးဒုၣ်ဒါတၢ်ကူၣ်အၢကူၣ်သီ ဒီးအိၣ်ဒီးတၢ်ကူၣ် အိၣ်ဒီးတၢ်သူၣ်ကလၢၤသးကလၢၤလၢတၢ်အိၣ်မူအပူၤန့ၣ်လီၤ. မ်ပခိၣ်ပနၢ်ဒီးသုးမုၢ်သံၣ်ဘိသ့ၣ်တဖၣ် ကအိၣ်ဒီးတၢ်သးသဟီၣ်လၢအဆူၣ်, သးလၢအတူၢ်န့ၢ်ခီၣ်တၢ်ကဲ ဒီးသးလၢအဲၣ်ဒိးမၤနၢၤတၢ်န့ၣ်တက့ၢ်. မ်မၤထူရၤအသးအံၤ ကလီၤဘၣ်လၢပလိၤဒီး မ်ပပှၤကလုာ်ကိးဂၤဒဲး မုၢ်တဆံးခွါတဆံး ကပာ်ဖှိၣ်မၤသကိးတၢ်လၢပပှၤကလုာ်တၢ်ထူၣ်ဖျဲးအဂီၢ်န့ၣ်တက့ၢ်. ဃူဃူဆူပတၢ်မၤနၢၤ ဃူဃူဆူပတၢ်မၤနၢၤ ဖီတၢၣ်ပၢဆှၢကမံးတံာ် ကညီပိာ်မုၣ်ကရၢလီၢ်ခၢၣ်သး အဝဲအံၤမ့ၢ်ဝဲဒၣ်ကညီပိာ်မုၣ်ကရၢအလံာ်ဟ့ၣ်ယုာ်ထီဘိဒီးဝဲမ့ၢ်နီၤ. ဒီးယဆိကမိၣ်ဒီး ခါလၢကဟဲနၣ်ရံၣ်လၢစးသီဒီး လၢတၢ်ကရၢကရိ လၢကညီသးစၢ်မ့ၢ်ဂ့ၤ, လၢကညီလီၢ်အဝဲသုးမုၢ်ဒိၣ်မ့ၢ်ဂ့ၤ, KNLA မ့ၢ်ဂ့ၤ, လၢအဝဲလီၢ်ခၢၣ်သးမ့ၢ်ဂ့ၤ အဝဲသ့ၣ်ကထုးထီၣ်ဝဲလံာ်ဟ့ၣ်ယုာ်ကအိၣ်လီၤ. အဃိသတးဒီး အဝဲမ့ၢ်ဝဲလံာ်ဟ့ၣ်ယုာ်တဘ့ၣ်လၢကညီပိာ်မုၣ်ကရၢ ကွဲးဝဲဒၣ်ဆိကတၢၢ်မ့ၢ်နီၤ. အဝဲလံာ်မဲာ်ဖျၢၣ်ဂၤဆံးကဲးဒီးဝံဒီးဝဲနီၤ. မ့ၢ်ဖးတမဲာ်သၣ်ခံဆၣ်မး ကွၢ်ဘူၣ်ဘူၣ်ယဲ. Okay, ဒီပုၢ်ဒီဝဲၢ် တနံၤညါတၢ်ဂ့ၢ်တၢ်ကျိၤတၢ်ကစီၣ်န့ၣ် မ့ၢ်ဒၣ်ထဲထဲလီၤမ့ၢ်နီၤ. အဃိသတးဒီး ဒ်ပကညီပှၤဒူပှၤဃိၤ မုၢ်နံၤတုၤအိၣ်ဆၢက့ၤပှၤအသိးဒီး ပခိၣ်ပနၢ်သိၣ်ဒူသ့ၣ်တဖၣ် လၢကမျၢၢ်သ့ၣ်တဖၣ် လုၢ်ထီၣ်တ့ၢ်ဝဲအသးသမူဒိၣ်ဒိၣ်မုၢ်မုၢ်လံနီၤ ပသ့ၣ်ညါလီၤ. ဒီးတချုးလၢကီၢ်ခိၣ်စီၤဘးအူကၠံလုၢ်ထီၣ်သးဒံးဘၣ်အခါန့ၣ် သုးမုၢ်သံၣ်ဘိလုၢ်ထီၣ်သးစ့ၢ်ကီးလီၤ. ဒီးပသ့ၣ်ညါလၢကီၢ်ခိၣ်စီၤဘးအူကၠံလုၢ်ထီၣ်သးဝံၤလီၢ်ခံဒီး တၢ်သ့ၣ်ညါပာ်ပနီၣ်ဝဲပကညီခိၣ်နၢ် ပမ့ၢ်တဲန့ၣ်ဟီၣ်ခိၣ်ဒီဖျၢၣ်န့ၣ် အဝဲကီၢ်ခိၣ်ဒီးသုးခိၣ်ကျၢၢ်ဘၣ်သံတနံၤဃီန့ၣ် အိၣ်ပကညီလီၤမ့ၢ်နီၤ. သုးခိၣ်ကျၢၢ်စဲက့ၣ် ဒီးအဝဲဒၣ်ကီၢ်ခိၣ်စီၤဘးအူကၠံန့ၣ် ဟ့ၣ်လီၤသးသမူတနံၤဃီ ဒီးသုးမုၢ်သံၣ်ဘိလၢလဲၤသကိးတၢ်ဒီးအီၤသ့ၣ်တဖၣ်ဒီးဝံၤလီၢ်ခံန့ၣ် ပသ့ၣ်ညါလၢ စိၤတစိၤဘၣ်စိၤနီၤ ပပှၤကလုာ်သ့ၣ်တဖၣ်ဘၣ်လုၢ်ထီၣ်ထွဲသးသမူအိၣ်ကလုာ်ကလုာ်မ့ၢ်နီၤ. အဃိသတးဒ်လဲၣ်ဒ်လဲၣ်ဂ့ၤ ပှၤသ့ၣ်တဖၣ်အံၤန့ၣ် ကမ့ၢ်ဝဲဒၣ်ပှၤလၢအဟူးဂဲၤ လၢအတၢ်သူၣ်ဆူၣ်သးကဲၤအဖီခိၣ် ဒီးတၢ်မၤနၢၤကအိၣ်ဝဲဒၣ်လီၤစိၤ တၢ်မၤနၢၤကအိၣ်ဒီးပှၤ တစိၤဘၣ်တစိၤလၢအစိချ့လၢပစိၤသ့ၣ်တဖၣ်အံၤမ့ၢ်နီၤ. သုပတအိၣ်လၢတၢ်စုဆူၣ်ခီၣ်တကးအစိၤတဂ့ၤ. တၢ်ခဲလၢာ်န့ၣ် ဒိးသန့ၤအသးလၢပဝဲလီၤ ဒီပုၢ်ဒီဝဲၢ်မ့ၢ်နီၤ. ဒီးပစံးဒ်န့ၣ်ဒီး ဒီပုၢ်ဒီဝဲၢ်တနီၤနီၤနာ်က့နီၤ သူၣ်ကလၢၤသးကလၢၤတၢ်ပၢၢ်ဆၢဒုးကအိၣ်ဝဲလီၤမ့ၢ်နီၤ. ဘၣ်ဆၣ်သနာ်က့ ပကညီဖိန့ၣ် တနီၤနီၤဒီးကဂဲၤဆၢထၢၣ်က့ၤဝဲလၢ အနီၢ်ကစၢ်ဒၣ်ဝဲ ဒီးမုာ်မုာ်ခုၣ်ခုၣ်အိၣ်အံၤဝဲဒ်န့ၣ်အိၣ်တနီၤ, တနီၤနီၤဒီး ဒ်လဲၣ်ဒ်လဲၣ်ဂ့ၤန့ၣ် အသးအဲၣ်အပှၤကလုာ်ဒုးအိၣ်လီၤ. တနီၤနီၤကညီ ဘၣ်ဆၣ်တသ့ၣ်ညါလီၤသးလၢအမ့ၢ်ကညီဘၣ်စ့ၢ်ကီးအိၣ်လီၤနီၤ. Okay, ဒီပုၢ်ဒီဝဲၢ် တၢ်လၢတၢ်မၤနၢၤဒီးတၢ်မုၢ်လၢ်လၢပမိၣ်န့ၢ်သးလီန့ၣ်နီၤ ပမ့ၢ်ကွၢ်တိၢ်လီၤပသးဒီး တကဲထီၣ်တၢ်ဘၣ်မ့ၢ်နီၤ. ပမ့ၢ်ကွၢ်တိၢ်လၢပှၤတဂၤန့ၣ် မၤဒ်န့ၣ် ပှၤတဖုန့ၣ် မၤဒ်န့ၣ် မၤဒ်န့ၣ် ပမ့ၢ်ပဲာ်ထံနီၤဖးဒ်န့ၣ်န့ၣ် မ့ၢ်တၢ်ဆၢကတီၢ်လၢတၢ်ယံၤလီၤ. တၢ်မၤအိၣ်န့ၣ် ပမၤဒၣ်ဝဲဝဲ ပှၤလၢအဝဲသ့ၣ်မၤဝဲသ့သနၢၣ်ဒီးမၤဝဲဒၣ်ဝဲ မ့ၢ်ကဲဘျုးလၢပှၤကလုာ်အဂီၢ်ဒီးကဲဘျုး, လၢမ့ၢ်တကဲဘျုးလၢပှၤကလုာ်အဂီၢ်ဘၣ်ဒီး ကမ့ၢ်ဝဲ တၢ်ကဲဘျုးဝဲလၢအဒုၣ်ဒါအဂီၢ်လီၤဒ်န့ၣ်မ့ၢ်နီၤ. ဒ်လဲၣ်ဒ်လဲၣ် ပသးခုစံးဘျုးဘၣ်က့ၤခိၣ်နၢ်သိၣ်ဒူသရၣ်သမါ မ့ၢ်ဂ့ၤ ပှၤဟ့ၣ်လီၤသး လၢပှၤကလုာ်တၢ်ဖံးတၢ်မၤအဂီၢ်ခဲလၢာ် ဒီးကမျၢၢ်ထံဖိကီၢ်ဖိခဲလၢာ်သ့ၣ်တဖၣ်လၢလုၢ်ထီၣ်က့ၤသးသမူဒ်ပှၤဒူပှၤဃိၤ ဒီးပှၤအါဂၤပာ်ဖှိၣ်ကဲထီၣ် ဒ်တၢ်ပာ်ပနီၣ်မၤထူရၤအသိးန့ၣ် အဝဲ သ့ၣ်ညါလၢ ဒူဖိထၢဖိလၢအိၣ်လီၤတဲာ်တ့ၢ်မ့ၢ်ဂ့ၤ စၢၤသွဲၣ်သီလၢစၢၤသွဲၣ်ဖိလံၤလၢအိၣ်လီၤတဲာ်တ့ၢ်မ့ၢ်ဂ့ၤသ့ၣ်တဖၣ်ဒီး သူၣ်ကဆူၣ်သးကဟီၣ်သးတဟီၣ်ကအိၣ်တီၢ်က့ၤဒၣ်ဝဲမ့ၢ်နီၤ. အဝဲလၢအသူၣ်ကံၢ်သးလဲကအိၣ်ဒံးဝဲတက့ၢ်တက့ၢ်နီၤ, အိၣ်ဒံးဝဲန့ၣ်တက့ၢ်. Okay, ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ် ပှၤအါဂၤဒီးအိၣ်ဒီးတၢ်ဆိကမိၣ်အါမံၤ တၢ်ဆၢတဲာ်အါမံၤလီၤ. ပဆၢတဲာ်န့ၣ် ပှၤအါဂၤတသ့ ပှၤအါဂၤန့ၣ် ပှၤအါဂၤန့ၣ် အိၣ်ဒီးတၢ်ခွဲးတၢ်ယာ်လီၤ ဒီပုၢ်ဒီဝဲၢ်မ့ၢ်နီၤ. တၢ်ဘျုးကိးဂၤဒဲး ဒီပုၢ်ဒီဝဲၢ်, တနံၤညါဒုး တၢ်ဂ့ၢ်တၢ်ကျိၤတၢ်ကစီၣ်ဒုးအိၣ်ဒုးအိၣ်ဒီဒူၣ်ညါအဂၤလၢထံဂုၤကီၢ်ဂၤ တၢ်ဂ့ၢ်မ့ၢ်ဂ့ၤ တၢ်ကဲထီၣ်သးလၢတၢ်လီၢ်အဂၤသ့ၣ်တဖၣ်မ့ၢ်ဂ့ၤ မ့ၢ်နီၤ. ဘၣ်ဆၣ်သနာ်က့ ပမ့ၢ်တဲဒီတဟါ ပတဲတလၢာ်စ့ၢ်ကီးဘၣ်. ဖဲတၢ်ဂ့ၢ်တၢ်ကျိၤအိၣ်အံၤဒီး ပဆၢတဲာ်န့ၣ် ဒီပုၢ်ဒီဝဲၢ် ပာ်ဖျါထဲလီၤမ့ၢ်နီၤ. ဒီပုၢ်ဒီဝဲၢ်တနီၤနီၤဒီး ကကနၣ်တ့ၢ်ဝဲလံ ကသ့ၣ်ညါထွဲလံ ကနၢ်ဟူထွဲအိၣ်လံ မ့ၢ်နီၤ. တၢ်ဘျုးကိးဂၤဒဲး ဒီပုၢ်ဒီဝဲၢ်အိၣ်ဆူၣ်အိၣ်ချ့ကိးဂၤဒဲး, မ်သုတၢ်ထံတၢ်တီကစၢ်သု တၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိ, ကမၤလၢမၤပှဲၤန့ၢ်သုတၢ်ဘုၣ်လၢ်သုတၢ်ဃ့ထီၣ်သ့ၣ်တဖၣ်ထီဘိလၢသုတၢ်အိၣ်မူအပူၤဒီးသုဒူၣ်ဖိထၢဖိခဲလၢာ် မ့ၢ်တၢ်ဆၢဂ့ၤဘၣ်သုအါလီၤ. တၢ်ဘျုး ဂီၤနံၤဟါနၤလၢအဂ့ၤ ကိးဒံကိးဂၤဒဲးတက့ၢ်.